ဆူချ့ကိးဂၤဒဲးဧါ. တနံၤညါအံၤန့ၣ် လါမ့ၤထီၣ်ဝဲဒၣ် 3 သီလံနီၤ, 2021 မ့ၢ်ဝဲဒၣ် Monday မုၢ်ဆၣ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူအ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤန့ၣ်နီၤ တၢ်ကစီၣ်လၢအရ့ဒိၣ်လၢအလီၤထူးန့ၣ် သးအိၣ်ဝဲဒၣ်အါမး, ဒီးအဆိကတၢၢ်န့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ဘၣ်ဃးဝဲဒၣ်လၢနီၤ ပ community ပူၤန့ၣ်နီၤ ပိာ်မုၣ်ဖိသၣ်ဖိတဂၤ အဝဲမဟါကတနွံန့ၣ်နီၤ စူးကွံာ်အသးလၢ COVID-19 အဃိနီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် ဘၣ်ဃးဝဲဒၣ်လၢအဝဲန့ၣ် အဝဲအဂ့ၢ်တစဲးဖိနီၤ, ဒီးအဝဲန့ၣ်လၢအပူၤကွံာ်တနွံနီၤ အပူၤကွံာ်တနွံန့ၣ် ကမ့ၢ်ဝဲဒၣ်လၢ လါအ့ဖြ့ၣ်နီၤ လါအ့ဖြ့ၣ် 25 သီဖဲန့ၣ်နီၤ ဖိသၣ်မုၣ်ဖိတဂၤနီၤ လၢပ community ပူၤ လၢပသ့ၣ်ညါအီၤမူးမူးနီၢ်နီၢ် ဘူးဘူးတံၢ်တံၢ်တဂၤဒီးဝဲ အဝဲစူးကွံာ်ဝဲဒၣ်အသး ဒီးမ့ၢ်ဝဲဒၣ်တၢ်လီၤသးအုးဒိၣ်မး ဘၣ်ဃးဝဲဒၣ်တၢ်ဂ့ၢ်လၢအဝဲစူးကွံာ်အသးဝဲအံၤနီၤ, ဒီးအဝဲအံၤန့ၣ်မ့ၢ်ဝဲဒၣ် ဝံဒ့မ့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ်ဝံဒ့, အဝဲအမံၤမ့ၢ်ဝဲဒၣ်ဝံဒ့ ဒီးအဝဲအသးနံၣ်အိၣ်ဝဲဒၣ် 6 နံၣ်မ့ၢ်နီၤ, ဒီးအဝဲဟဲနုာ်ဝဲဒၣ်ကီၢ်အမဲရကၤဒီးဟံၣ်ဖိဃီဖိဒၣ်ဝဲနီၤ, ဟဲတုၤလၢ Minnesota န့ၣ် လၢလါ December 2015 အပူၤ, ဒီးအဝဲအိၣ်ဝဲဒၣ်လၢဝ့ၢ် Marshall Minnesota ဖဲအံၤနီၤ, တုၤဒၣ်လၢခဲအံၤမ့ၢ်နီၤ, ဒီးတၢ်ကဲထီၣ်သးန့ၣ်နီၤ အဝဲဟံၣ်ဖိဃီဖိဒၣ်ဝဲဟ့ၣ်ခီဟ့ၣ်နီၤဝဲဒၣ်နီၤ, တၢ်ကဲထီၣ်သးန့ၣ် ဝံဒ့ဒၣ်ဝဲ အဝဲအတၢ်ဝဲဒၣ်မ့ၢ်နီၤ အကသါဃံနီၤ အကသါတပၢၢ်ဘၣ်နီၤ, လၢအကဲထီၣ်ဝဲဒၣ်လၢ တချုးဒံး 25 သီဒံးဘၣ်န့ၣ် လၢ 23 သီဖဲန့ၣ်နီၤ 23 သီဖဲန့ၣ် ကကဲဝဲဒၣ် Thursday ထဲန့ၣ်, ဘျီဒ်န့ၣ် အမိၢ်ဒၣ်ဝဲလဲၤဆှၢအီၤလၢ emergency နီၤ, လဲၤဆှၢလၢ emergency ဒၣ်ဝဲ, ဒီးကသံၣ်သရၣ်ဒၣ်ဝဲဟ့ၣ်ဒုးအီဝဲဒၣ် ဒ်သိးကသံၣ်လၢမၤလီၤကယၤဝဲဒၣ် ပတဲတၢ်လဲၣ် အလိၤကိၢ်သ့ၣ်မတၤသ့ၣ်ဒ်န့ၣ်လီၤနီၤ. မ့ၢ်ဝံၤန့ၣ်နီၤ ဆှၢကဒါက့ၤလၢဟံၣ်, ဆှၢကဒါက့ၤလၢဟံၣ်ဒီး အဝဲဟဲက့ၤအိၣ်ဝဲဒၣ်ဟံၣ်နီၤ, တနံၤဒီးလီၢ်ခံတနံၤဒၣ်ဝဲနီၤ, Friday ဒၣ်ဝဲန့ၣ်နီၤ အဝဲကသးဃံထီၣ်ကဒီးနီၤ, ဒီးအကစၢ်ဒၣ်ဝဲစးဝဲမၤတပ့ၢ်ဘၣ်အဃိန့ၣ်နီၤ အမိၢ်တဲဒၣ်ဘၣ်လၢတၢ်ခံနီၤ, ကတိၤကလၤဝါကျိာ်ဒ်တဘၣ်ဘၣ်နီၤ, ဆံးတနၣ်ရံၣ်ဘျဲၣ်ထဲန့ၣ်ဒီး နကိးပှၤလၢတၢ်ခိတၢ်ဃၢၤလၢကမၤစၢၤနၤနာ်က့ ပှၤမံတနီၤနီၤန့ၣ်နီၤ, ပှၤတဖီၣ်ဖိဘၣ်အဃိန့ၣ်နီၤ, အဝဲကျဲးစၢးလဲၤဆှၢဝဲဒၣ်နီၤ ဖိမုၣ်ဖိဝံဒ့ဒၣ်ဝဲလၢ emergency နီၤ, ER သီတဘျီနီၤ, အဝဲအမုၢ်ဂၤဒၣ်ဝဲလဲၤဃုာ်နီၤ, ဒီးတဲကလၤဝါဘၣ် ဘၣ်ဆၣ်ပကတဲတၢ်လဲၣ်ဘၣ် နီၢ်ကစၢ်တဂၤအဂီၢ်မ့ၢ်နီၤ, မ့မ့ၢ်လၢ medical professional ထဲန့ၣ်အပတီၢ်ဒ်န့ၣ်တအိၣ်ဘၣ်မ့ၢ်နီၤ, ဒီးတၢ်ဆါဟံၣ်နာ်က့ကျဲးစၢးကိးဝဲဒၣ် interpreter နာ်က့ကိးဝဲဒၣ်တန့ၢ်ဘၣ်နီၤ, ကမ့ၢ်တၢ်ခံဒီးအညီနုၢ်န့ၣ် interpreter န့ၣ် ဘၣ်စကဲးစူၤပာ်စၢၤမ့ၢ်နီၤ, လၢတၢ်န့ၣ်အဃိန့ၣ်နီၤ အဝဲအမုၢ်ဂၤဒီးကျဲးစၢး interpreter ဒ်လဲၣ်ဂ့ၤသ့ၣ်န့ၣ်နီၤ, အဝဲဒၣ်ဝဲန့ၣ် ကသးဝဲဒၣ်ဃံနီၤ, ကသးဝဲဒၣ်ဃံဒီး အဝဲန့ၣ်မၤဝဲဒၣ်တပ့ၢ်ဘၣ်ဒီး ကသးဝဲဒၣ်တန့ၢ်ဘၣ်ဒီး ကသံၣ်သရၣ်ဖဲန့ၣ်ဒၣ်ဝဲန့ၣ်နီၤ တဲဒၣ်လၢအဝဲကဘၣ်လဲၤဝဲဒၣ်လၢတၢ်ဆါဟံၣ်ဖးဒိၣ်လၢ Sioux Falls နီၤ, ဒီးပအိၣ်တၢ်လီၢ်န့ၣ် အကဲဒၣ်ဝ့ၢ်ဆံးဆံးဖိအဃိန့ၣ်နီၤ တဘျီခီန့ၣ် ဘၣ်ဃးလၢကသံၣ်သရၣ်လၢ specialist သ့ၣ်န့ၣ် တအိၣ်လၢပှဲၤဘၣ် ဒီး medical ပတဲတၢ်လဲၣ် တၢ်လၢအလိၣ်သ့ၣ်တအိၣ်လၢပှဲၤဒီးညီနုၢ်န့ၣ် တၢ်မ့ၢ်ကဲဝဲဒၣ်ဒ်သိးတၢ်ဂ့ၢ်ရ့ဒိၣ်ဒံး အဝဲသ့ၣ်ဆှၢဒၣ်လၢဝ့ၢ်ပူၤနီၤ, လၢ Sioux Falls မ့တမ့ၢ်ဒီးတဘျီခီဆှၢထီၣ်ဝဲဒၣ်လၢ Twin City တၢ်န့ၣ်သ့ၣ်အိၣ်နီၤ, ဒီးတၢ်တဟါဝဲန့ၣ် တၢ်ဆှၢဝဲဒၣ်ဝံဒ့ ဒီးအမိၢ်ဒၣ်ဝဲကလဲၤဃုာ်န့ၣ်နီၤ ကသံၣ် ပှၤတပျဲဘၣ် ဘၣ်မနုၤဃိလဲၣ်လၢကဘီယူၤအဃိန့ၣ်နီၤ တဲဒၣ်လၢတၢ်လီၢ်တတြီၤဘၣ် ခဲမုၢ်ဆ့ၣ်မးန့ၣ်လဲၤပိာ်ကၠိက့ၤနီၤ, ဒီးပှၤလဲၤဆှၢအီၤတၢ်တဟါန့ၣ်နီၤ, ဒီးအဝဲဟံၣ်ဖိဃီဖိဒီးကဆိကမိၣ်လၢအီၤ တၢ်ဆါဒ်နးဘၣ်ဆၣ်ဒီးနီၤ ပှၤကယါဘျါဒီး ဘၣ်သ့ၣ်ကကိညါလီၤလီၤနီၤ, ဒီးလၢခံတသီဒၣ်ဝဲန့ၣ်နီၤ ဂီၤခီဒၣ်ဝဲန့ၣ် ဂီၤဂီၤန့ၣ် အမိၢ်ကလဲၤဝဲဘၣ်ဆၣ်ဒီးနီၤ Sioux Falls ဒီးဖဲအံၤန့ၣ် 2 နၣ်ရံၣ်ကျဲမ့ၢ်နီၤ, ဒီးအဝဲကလဲၤဝဲဘၣ်ဆၣ်ဒီးဃုဝဲဒၣ် taxi သ့ၣ်မတၤသ့ၣ်န့ၣ်နီၤ တဘၣ်ပှၤကိးန့ၢ်အီၤနာ်က့ ပှၤလၢ taxi အီၤဒ်န့ၣ် တဲဒၣ်လၢဟဲဃုဟံၣ်တဘၣ်နီၤ, အဃိသတးန့ၣ် ယပှံၢ်ဒီးစဲးဘၣ်မနုၤဃိ Marshall န့ၣ် အံၣ်ဖိလီၤနီၤ, အံၣ်ဒိၣ်န့ၢ်ဒံးခိၣ်တိသးဒံး, ဒီးတဲဒၣ်လၢဟဲဃုဟံၣ်တဘၣ်ဘၣ်နီၤ, ဒ်လဲၣ်ဂ့ၤသ့ၣ်န့ၣ်နီၤ ကဘၣ်ဝဲဒၣ်လၢဂီၤခီပှဲၤနၣ်ရံၣ်လဲၣ် 6 နၣ်ရံၣ်အထဲန့ၣ်နီၤ, တဲဒၣ်လၢအဝဲဒိးန့ၢ်ကဒီးဝဲဒၣ် phone call မ့ၢ်နီၤ, လၢတၢ်ဆါဟံၣ်ကိးဝဲဒၣ်နီၤ တဲဒၣ် နဖိမုၣ်အသးသမူန့ၣ်နီၤ အိၣ်တ့ၢ်မံးနံး 30 လီၤနီၤ, နဟဲမ့ၢ်တုၤဒီးတုၤ မ့ၢ်တတုၤဘၣ်ဒီးနီၤ အဝဲဒီးဝဲကလဲၤသဒၣ်ဝဲလီၤ. အဃိသတးန့ၣ် တၢ်မံးနံး 30 ဒီးကျဲ 2 နၣ်ရံၣ်ဝဲအံၤန့ၣ်နီၤ နလဲၤလၢကဘီယူၤမးဘၣ်ကတုၤအတသ့ၣ်ညါဘၣ်. အဃိသတးန့ၣ် ဝံဒ့ဖိဝဲနီၤ အဝဲစူးကွံာ်အသးလၢတၢ်ဆါဟံၣ်နီၤ မိၢ်ပၢ်တအိၣ်လၢအခီၣ်ထံးဘၣ် လီၤသးဘၣ်ဒိဒိၣ်မးနီၤ, အဝဲစူးကွံာ်သးတဟဲက့ၤလၢာ်ဟံၣ်ဘၣ်နီၤ, ဒီးခဲအံၤန့ၣ် အိၣ်တ့ၢ်ဝဲဒၣ်ဒ့ဖိပိာ်ခွါဆံးဆံးဖိတဂၤနီၤ, ဒီး လီၤသးကညီၤဒိၣ်မး ဘၣ်မနုၤဃိလဲၣ်နီၤ, အဝဲဒီးအဒ့ခွါန့ၣ် လီၤဂာ်ဒ်သိးဒီသကိးမ့ၢ်နီၤ, တၢ်ဂီၤသ့ၣ်ယထံၣ်ဝဲဒၣ်အါမး video သ့ၣ်လၢအဝဲဂဲၤလိာ်ကွဲဒၣ်အဒ့ဖိသ့ၣ်နီၤ, ဒီးအဒ့ဖိဒၣ်ဝဲန့ၣ် 3 နံၣ်တပှဲၤထီၣ်တဝာ်ဒံးဘၣ်, ဆိကမိၣ်အကသူဘၣ်ဝဲက့နီၤ, အနီၣ်လဲၤဖဲလဲၣ်က့ၤဖဲလဲၣ်နီၤ, ဘၣ်သ့ၣ်သ့ၣ်လၢအကျိာ်အကျဲန့ၣ် သံကွၢ်ဝဲဒၣ်ဒ်သိးပှၤသးပှၢ်ကျိာ်တသ့နာ်က့နီၤ, လၢ 3 နံၣ်အပူၤအဝဲအိၣ်သကိးဒီးအနီၢ်ဒီး သ့ၣ်ညါဝဲဒၣ်အနီၢ်ဒီး အနီၢ်ကဲဝဲဒၣ်အ best friend က့ဒ်န့ၣ်နီၤ, ဆိကမိၣ်အသးကဘၣ်ဒွဲဖးဒိၣ်ညါမ့ၢ်နီၤ, အဃိသတးန့ၣ် အဝဲန့ၣ် ကသံၣ်သရၣ်ဒ်န့ၣ် တဲဒၣ်လၢအဝဲန့ၣ် သံဝဲဒၣ်လၢ COVID-19 အဃိမ့ၢ်နီၤ, COVID-19 အဃိဒီးတၢ်ကစီၣ်သ့ၣ်မတၤသ့ၣ်ကွဲးဖျါထီၣ်ဝဲက့နီၤ, ဒီး အဝဲ video တခါလၢအဝဲအမိၢ်ဒိၣ်ပာ်ဝဲန့ၣ် ပျၢ်စတံၣ်ကီးဝဲဒၣ်လၢအဝဲကသါဝဲဒၣ်တန့ၢ်ဘၣ်နီၤ, ကသံၣ်သရၣ်မုၣ်ဒီးကျဲးစၢးမၤစၢၤဝဲဒၣ်အီၤလၢနီၤ, ကကသါဝဲဒၣ်လၢအဝဲန့ၣ် ကျဲးစၢးမၤစၢၤလၢကကသါအဂီၢ်မ့ၢ်နီၤ, အဝဲကသါဘၣ်ဝဲဒၣ်ဖးကီညါ, ဒီးနမ့ၢ်ကွၢ်န့ၣ်လၢ COVID-19 အဃိန့ၣ် ပှၤသံဝဲဒၣ်အါမးနီၤ, ပှၤသံဝဲဒၣ်အါမးဘၣ်ဆၣ်ဒီးလၢဖိဒံဖိသၣ်လၢအသံလၢ COVID-19 အဃိန့ၣ်နီၤ စှၤဒိၣ်မးနီၤ, စှၤဒိၣ်မးအဃိသတးန့ၣ် ကဲထီၣ်ဒၣ်တၢ်လီၤသးအုးဒိၣ်မးနီၤ, အဝဲအိၣ်ဒၣ် 6 နံၣ်ဖိဒ်လီၤနီၤ, ဒီးလီၤအဲၣ်လီၤကွံနီၤ, ဒီးအဝဲန့ၣ် အိၣ်ဒီးမဲာ်မုာ်နါဆၢဒီးဝံဒ့န့ၣ် ယသ့ၣ်ညါလၢအဟဲလံၤလံၤနီၤ, အဟဲခါန့ၣ်ဘၣ်လၢယမၤတၢ်လၢ Marshall Public School နီၤ, ဖဲန့ၣ် ယမၤလၢ public school ဧါ, နာ်က့မၤသကိးတၢ်ဒီးအဝဲန့ၣ် literacy volunteer က့ ဒီး ECF East လၢအကဲဒၣ် family program တခါန့ၣ်ဒီး ဖဲန့ၣ်ဘၣ်လၢအဝဲသ့ၣ်ဟဲတုၤန့ၣ်နီၤ လဲၤဆဲးလီၤန့ၢ်အမံၤ အဝဲအိၣ်တနံၣ်ဘျဲၣ်ဘျဲၣ်ဖိနီၤ, အတသီၣ်တသဲအါဘၣ်နီၤ, အအိၣ်လီၤဖးဒီးအမိၢ်တဘူၣ်ဘၣ်န့ၣ် အဟီၣ်တစဲးဖိဒီးလဲၤကိးလၢအမိၢ်ခီၣ်ထံးန့ၣ် အဝဲအိၣ်ခိၣ်ဒိၣ်နီၤ, အတဟီၣ်ဘၣ်, ဒီးအဝဲအမဲာ်ဆှးတၢ်နီၤ, အမၤသးကဖီကဖီဒီးအညါဝါဝါဖိနီၤ, ဒ်သိးနထံၣ်လီၤအဝဲညါဝါဝါဖိလီၤအဲၣ်လီၤကွံနီၤ, အဒ့ခွါနာ်က့လီၤအဲၣ်လီၤကွံ, အဃိသတးန့ၣ် မ့ၢ်ဝဲဒၣ်တၢ်သးအုးလၢဟံၣ်ဖိဃီဖိအဂီၢ်ဖးဒိၣ်ညါနီၤ, ဒီးပသးအုးဃုာ်ဝဲဒၣ်လၢအဝဲန့ၣ် ဟံၣ်ဖိဃီဖိဒၣ်ဝဲ ဒီးပှၤလၢအိၣ်လၢ Marshall ဖဲအံၤသ့ၣ်တဖၣ်န့ၣ်နီၤ, လဲၤဟ့ၣ်တိၢ်မၤဘူၣ်မၤတီၢ်နီၤ, ဒီးလဲၤဟ့ၣ်ဂံၢ်ဟ့ၣ်ဘါက့မ့ၢ်နီၤ, အဃိသတးန့ၣ် ယမၤဝဲဒၣ် video တစဲးဖိလၢယ post လၢ Facebook ဒီးယပာ်လီၤဝဲဒၣ်ဝဲ address ဒ်သိး ပှၤလၢမ့ၢ်သးအိၣ်ဟ့ၣ်မၤဘူၣ် ဟ့ၣ်တိၢ်မၤဘူၣ်မ့ၢ်ဂ့ၤနီၤ, ကွဲးဟ့ၣ်ဂံၢ်ဟ့ၣ်ဘါမ့ၢ်ကန့ၣ်သ့ၣ်ကသ့အဂီၢ်မ့ၢ်နီၤ, အဝဲန့ၣ် ဘၣ်မနုၤဃိလၢအဝဲထီၣ်ကၠိဖဲဒီးသရူးသရၣ်မုၣ်နီၤ, community member လၢအဝဲန့ၣ် သ့ၣ်ညါအီၤန့ၣ်အိၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်စ့ၢ်ကီးယထံၣ်ဒၣ်ပာ်ဖျါထီၣ်စ့ၢ်ကီးဝဲဒၣ်တၢ်သးအုးနီၤ, အဝဲန့ၣ်မ့ၢ်ဝဲဒၣ် ယအဲၣ်ဒိး share ဘၣ်ဃးဝဲဒၣ်ဝံဒ့အဂ့ၢ်ဖိတစဲးနီၤ, ဒီးဆူညါတခါန့ၣ်နီၤ ခီဖျိလၢယတဲဝဲဒၣ်ဘၣ်ဃးလၢ ပ community member ဖိစူၢ်ကွံာ်အသးလၢ COVID-19 အဃိန့ၣ်နီၤ ယအဲၣ်ဒိးဒုးသ့ၣ်နီၣ်စ့ၢ်ကီးဝဲဒၣ်တမံၤနီၤ, ခဲခဲအံၤန့ၣ်နီၤ ကဆ့ၣ်နီၤဘၣ်အံၤနီၤ, sorry, ခဲအံၤန့ၣ်နီၤ လၢကီၢ်လၤသူကီၢ်နီၤ India ဒၣ်ဝဲန့ၣ်နီၤ India ဒၣ်ဝဲန့ၣ်နီၤ အတၢ်ဆါဟံၣ်န့ၣ်မ့ၢ်နီၤ, အတၢ်ဆါဟံၣ်န့ၣ်နီၤ တၢ်လီၢ်တၢ်ကျဲလၢကပာ်ဝဲဒၣ်ပှၤဆါဂီၤဒၣ်လဲာ်တအိၣ်လၢၤဘၣ်, ကသံၣ်သရၣ်တလၢဘၣ်, ကသံၣ်ကသီန့ၣ်တလၢလၢၤဘၣ်ဒီး ပှၤသံဝဲဒၣ်ဂီၤမုၢ်ဂီၤပၤ, ဒီးသုနီၣ်ဘၣ်ဒ်အဝဲန့ၣ် Clarissa Ward လၢ CNN ဒၣ်ဝဲ အလဲၤလၢကီၢ်ပယီၤလဲၤ interview တၢ်တဂၤန့ၣ်နီၤ, အဝဲလဲၤစ့ၢ်ကီးဝဲဒၣ်လၢ India ဒီးလဲၤထၢဝဲဒၣ်တၢ်ကစီၣ်သ့ၣ်တဖၣ်နီၤ, ဒီးအဝဲပာ်ဖျါထီၣ်ဝဲဒၣ်နီၤ, အဝဲပာ်ဖျါထီၣ်ဝဲဒိဝဲဒၣ်လၢ video သ့ၣ်မတၤ နလဲၤကွၢ်လၢ CNN သ့စ့ၢ်ကီး ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ, တၢ်လၢအဝဲပာ်ဖျါထီၣ်ဝဲဒၣ်နီၤ, တၢ်ဆါဟံၣ်တဖျၢၣ်လၢအဝဲလဲၤဝဲန့ၣ်နီၤ, အဝဲလဲၤဝဲန့ၣ် တၢ်ဆါဟံၣ်တဖျၢၣ်န့ၣ်နီၤ လီၢ်မံအိၣ်ဝဲဒၣ်ဖျၢၣ် 50 လီၤ, ဘၣ်ဆၣ်ပှၤဆိးက့လၢ COVID-19 ဟဲထီၣ်န့ၣ် အိၣ်အါဒိၣ်န့ၢ်ဒ် 100 ဘျဲၣ်ညါနီၤ, လီၤဒ်န့ၣ် မံလၢလီၢ်မံနီၤ ကတံာ်နီၤ တကးဒံးဘၣ်လၢတၢ်ပျီပူၤစ့ၢ်ကီးပှဲၤနီၤ, ဘျီ ကသံၣ်သရၣ်မုၣ်သ့ၣ်တလၢဘၣ်, ကသံၣ်သရၣ်သ့ၣ်တလၢဘၣ်နီၤ, ကသံၣ်သရၣ်ဒီးကသံၣ်သရၣ်မုၣ်ခဲလၢာ်ခဲဆ့န့ၣ်နီၤ အိၣ်ဝဲဒၣ်ယဲၢ်ဂၤလီၤ, ကကွၢ်ထွဲဝဲဒၣ် ပှၤဆါလၢအဟဲထီၣ်ဝဲဒၣ်တၢ်ဆါဟံၣ် 150 ဘျဲၣ်ဝဲအံၤနီၤ, ဒီး video ပူၤန့ၣ်နီၤ ပျးဝဲဒၣ်အါတက့ၢ်န့ၣ်နီၤ ဟံၣ်ဖိဃီဖိအကစၢ်ဒၣ်ဝဲကျဲးစၢး ကွၢ်ထွဲက့ၤဝဲဒၣ်နီၤ, ပှၤဟံၣ်ဖိဃီဖိလၢဟဲထီၣ်တၢ်ဆါဟံၣ် ဘၣ်မနုၤဃိလဲၣ် nurse သ့ၣ် ကသံၣ်သရၣ်သ့ၣ် ကွၢ်ထွဲတချုးဘၣ်နီၤ, ဒီးဖဲန့ၣ်န့ၣ်နီၤ တၢ်ဟီၣ်တၢ်ယၢၤနီၤ တၢ်ဟီၣ်တၢ်ယၢၤဒီးတၢ်ကိးပသူပသီနီၤ လီၤသအုးသပှီၤဒိၣ်မးနီၤ, ဒီးအဝဲန့ၣ်တခါန့ၣ် ပှၤဆါတဂၤအမိၢ်န့ၣ်မ့ၢ်နီၤ အမိၢ်န့ၣ် အသးန့ၣ်ကဟးထီၣ်လီၤနီၤ, အဝဲသ့ၣ်ကျဲးစၢးဆီၣ်ဝဲဒၣ်သးနါပှၢ် ကျဲးစၢးဝဲဒၣ်ဒ်သိးအမိၢ်သုတသံတဂ့ၤနီၤ, ဒီးအဖိအဟံၣ်ဖိဃီဖိဒီးဖိခွါသ့ၣ်အိၣ်ကဝီၤလၢအခီၣ်ထံးဒီး အဝဲသ့ၣ်ဟီၣ်မ့ၢ်နီၤ တဲကသံၣ်သရၣ်အိၣ်ဖဲလဲၣ် မၤစၢၤဖဲယထံၣ် မၤစၢၤဖဲယထံၣ်နီၤ, ကသံၣ်သရၣ်ဟဲကွၢ်နီၤ, ဒီး oxygen သ့ၣ်မတၤသ့ၣ်တလၢဘၣ်နီၤ, အဃိသတးန့ၣ် ကသံၣ်သရၣ်ဟဲကွၢ်န့ၣ် အမိၢ်န့ၣ် အသးသမူဟးထီၣ်လံနီၤ, အဃိသတးန့ၣ် အဝဲသ့ၣ်ဟီၣ်နီၤ ဟီၣ်တၢ်ယၢၤတၢ်ညါနီၤ, ဒ်န့ၣ်အသိးဟံၣ်ဖိဃီဖိတနီၤနီၤ လၢအလဲၤထီၣ်လၢတၢ်ဆါဟံၣ်ဒၣ်လဲာ် ပှၤဆိးက့ဆါဘီဒၣ်လဲာ်နီၤ, oxygen တအိၣ်လၢအဝဲအဂီၢ်ဘၣ်နီၤ, လဲၤအိၣ်ခိးဝဲဒၣ်တဘျုးသီလံလၢတၢ်ဆါဟံၣ်ပူၤနီၤ, ကသးဃံနီၤ, တဲဒၣ်ကသးဃံကသးန့ၢ်ဘၣ်မၤတပ့ၢ်ဘၣ်ဒီး အဝဲန့ၣ် အစံးက့ၤဒီးဝဲလၢအဝဲသ့ၣ်အဂီၢ်တအိၣ်ဘၣ် တၢ်ကူစါယါဘျါစ့ၢ်ကီးတလၢတပှဲၤဘၣ်နီၤ. ဒီးဖဲန့ၣ်န့ၣ်နီၤ မ့မ့ၢ်ဝဲဒၣ်လၢတၢ်လီၢ်တတီၤလၢအဝဲန့ၣ် အိၣ်ဘူးဒဲတၢ်ဆါဟံၣ်အီၤဒ်န့ၣ်နီၤ ပဒိၣ်အီၤဒ်န့ၣ် ကျဲးစၢးပာ်ဖျါဒၣ်လၢအဝဲသ့ၣ်ဆဲးန့ၢ်ဝဲဒၣ်ကသံၣ်ဒီသဒၢသ့ၣ်မတၤသ့ၣ်နီၤ. ဒီး Clarissa Ward န့ၣ် အလဲၤသံကွၢ်ဝဲဒၣ်ဒ်သိးပှၤဘၣ်မူဘၣ်ဒါတဂၤမ့ၢ်နီၤ တဲဝဲဒၣ်ဒ်သိးတၢ်ကဲထီၣ်သးဒ်အံၤန့ၣ်နီၤ ပှၤလိၣ်ဘၣ်ဝဲဒၣ် oxygen နီၤ တၢ်ကတဲာ်ကတီၤသ့ၣ်အိၣ်မနုၤမနုၤလဲၣ် ဒီးပှၤသ့ၣ်တဖၣ်န့ၣ် ကျဲးစၢးတဲဒၣ် အၢ တၢ်ဂ့ၢ် အဝဲန့ၣ် တချုးဒ်ပှၤတဂၤစံးဆၢတၢ်ဘၣ်န့ၣ်နီၤ တၢ်ဆါဟံၣ်ပှၤမူဒါခိၣ်တဂၤဟဲတဲပျါဝဲအီၤလၢ တဲဒၣ် ဟဲတဲပျါအီၤလၢကဘၣ်စံးဆၢဒၣ်ဒ်လဲၣ်ဒ်လဲၣ် တဲဒၣ်လၢပှၤတဂၤအံၤသံကွၢ်ဒီဒူၣ်လံနီၤ တဲအီၤလၢပမၤလၢအဂ့ၤကတၢၢ်လီၤဒ်ဒ်ဘၣ်သ့ၣ် ဒီးဝဲတဲဒၣ်ပမၤလၢအဂ့ၤကတၢၢ်လီၤ ပဆၢန့ၢ်ဒၣ်ကသံၣ်ကသီဒီး ခဲခဲအံၤန့ၣ် တမ့ၢ်ဝဲဒၣ်လၢ oxygen တလၢအဃိဘၣ်နီၤ ကဲသးလၢပှၤဆိးက့ဆါဘီအါကသံၣ်သရၣ်တလၢဘၣ်နီၤ အဝဲသ့ၣ် ကျဲးစၢးပတဲတၢ်လဲၣ် တဲပူၤဖျဲးဝဲဒၣ်အခိၣ်နီၤ ဒ်လဲၣ်ဂ့ၤသ့ၣ်နီၤ အဝဲန့ၣ် တၢ်ဝဲအံၤန့ၣ် ဘျးစဲစ့ၢ်ကီးသးလၢနီၤ တၢ်မၤဝဲဒၣ်တၢ်ဃုထၢနီၤ အဝဲန့ၣ် တၢ်လီၢ်ဝဲဒၣ် စည်းရုံးရေး လၢတၢ်ဃုထၢအဂီၢ် လၢအဝဲန့ၣ် Modi ဝဲအံၤ လၢအကဲဒၣ်ခိၣ်တိခိၣ်ချၢခဲအံၤ ဘၣ်တၢ်ပဲာ်အၢပဲာ်သီအီၤ လၢအဝဲဒၣ်ဝဲန့ၣ်နီၤ တပာ်လုၢ်ပာ်ပှ့ၤဝဲဒၣ် ပှၤထံဖိကီၢ်ဖိအသးသမူဘၣ်နီၤ ဒီးအဝဲန့ၣ် မၤကယာ်လီၤက့ၤဒၣ်တၢ်ဘျၢသ့ၣ်တဖၣ်နီၤ တုၤလၢနီၤ အကဲထီၣ်ဝဲဒၣ်တုၤလၢခဲခဲအံၤန့ၣ် ကီၤလၤသူကီၢ်န့ၣ် ပှၤသံအါမး လၢတနံၤအတီၢ်ပူၤန့ၣ်နီၤ ပှၤဘၣ်ဝဲဒၣ် COVID-19 န့ၣ် အိၣ်ဝဲဒၣ်လွံၢ်ကလီၢ်နီၤ တသီအတီၢ်ပူၤဒီးလွံၢ်ကလီၢ် တနံၤတနံၤန့ၣ် ပှၤသံဒီဒူၣ်ဒီထၢ ပှၤတနီၤနီၤန့ၣ်နီၤ သံလၢအံၤလၢဃီတနီၤနီၤန့ၣ်နီၤ လၢတၢ်ဆါဟံၣ်ပူၤန့ၣ်နီၤ လဲၤဘၣ်ဆၣ်ဒီး တၢ်ကူစါယါဘျါတအိၣ်ဘၣ်နီၤ ဆ့ၣ်နီၤန့ၣ် ဘၣ်ကိၢ်ဘၣ်ဂီၤဟီၣ်တၢ်ယၢၤတၢ်လၢဟံၣ်ဖိဃီဖိဂီၢ်န့ၣ် အိၣ်ဝဲဒၣ်ဒီဒူၣ် အဃိသတးန့ၣ် ယအဲၣ်ဒိးတဲဝဲဒၣ် ပကွၢ်ဝဲဒၣ်တၢ်အိၣ်သးခဲလၢာ်ခဲဆ့ဝဲအံၤန့ၣ် COVID-19 န့ၣ် တလီၤမၢ်ဒံးဘၣ် ဒီးခဲခဲအံၤန့ၣ် ကီၢ်အမဲရကၤဒၣ်ဝဲကိညါထီၣ်တစဲး လၢအပူၤကွံာ်န့ၣ် ကီၢ်အမဲရကၤဒၣ်ဝဲန့ၣ် အိၣ်ဝဲဒၣ်လၢထံကီၢ်ခဲလၢာ်အမဲာ်ညါ ခဲအံၤန့ၣ်ထံကီၢ်လၢနီၤ အဘၣ်ကွၢ်ဆၢၣ်မဲာ်ဝဲဒၣ်အါကတၢၢ်န့ၣ် မ့ၢ်ဒၣ်ကီၤလၤသူကီၢ်ဒီး Brazil အဝဲန့ၣ် South America သ့ၣ်တဖၣ် ခီဖျိလၢအဝဲသ့ၣ်န့ၣ် တပာ်လံာ်ပာ်ကဲဝဲဒၣ်တၢ်ဘျၢသ့ၣ်တဖၣ်ဘၣ်နီၤ အဝဲသ့ၣ်မၤဝဲဒၣ်မူပှဲၤဧိၤသ့ၣ်တဖၣ်ဒီး ပှၤစုဖိဝၤဖိသးဒီဒူၣ်ဒီထၢနီၤ အဃိသတးန့ၣ် တၢ်ဆါဝဲန့ၣ် က့ၤ အဝဲန့ၣ် ပတဲတၢ်လဲၣ် ပြူထီၣ်က့ၤဒၣ်သီတဝီဒီးအဂၤတမံၤန့ၣ်နီၤ တၢ်ဆါသ့ၣ်တဖၣ်အံၤန့ၣ် လီၤဂာ်ဒ်သိးတၢ်ဝံတၢ်ကလၤနီၤ အဝဲအိၣ်လၢတၢ်ဆါခါဝဲန့ၣ် အိၣ်လၢပှၤကျါမ့ၢ်ယံာ်အီၤဒ်န့ၣ် အဝဲအၢထီၣ်ဝဲဒၣ် အဃိသတးန့ၣ် variant တခါအံၤအၢနီၤ ပထံၣ်ဘၣ်ပှၤဖိသၣ်သံ ပထံၣ်ဘၣ်ဒၣ်ပှၤသံဒီဒူၣ်ဒီထၢဒီးကီၤလၤသူကီၢ်ဝဲအံၤန့ၣ်နီၤ ခဲခဲအံၤန့ၣ် လၢထံကီၢ်နီၤ ကီၢ်အမဲရကၤမ့ၢ်ထံကီၢ်ဂၤတနီၤမ့ၢ်နီၤ ဆှၢလီၤအဝဲသ့ၣ်တၢ်မၤစၢၤနီၤ ဘၣ်ဃးဒၣ်ကသံၣ်ဒီသဒၢမ့ၢ်ဒီး oxygen သ့ၣ်မတၤသ့ၣ်မ့ၢ်ဂ့ၤနီၤ ခဲခဲအံၤန့ၣ်နီၤ အဝဲသ့ၣ်တဖၣ်အိၣ်လၢတၢ်သးအုးသပှီၤဒီးယကပျးန့ၢ်သုတၢ်ဂီၤဖိတခါဝဲအံၤနီၤ အဝဲအံၤန့ၣ်နီၤ မါတဂၤနီၤ အဝဲကျဲးစၢးကသါနုာ်ဝဲဒၣ်ကလံၤလၢအဝၤနီၤ အထးခိၣ်ပူၤဒ်သိးအဝဲန့ၣ် အဝၤသုတသံတဂ့ၤ အသးသမူသုတဟးထီၣ်တဂ့ၤနီၤ ဖဲလၢအဝဲသ့ၣ်ဟဲဝဲဒၣ်လၢတၢ်ဆါဟံၣ်အကျဲနီၤ အိၣ်ဝဲဒၣ်လၢ rickshaw အဝဲန့ၣ် သုံးဘီးကားတခါန့ၣ်အပူၤမ့ၢ်နီၤ tricycle တခါန့ၣ်အပူၤနီၤ ဘၣ်ဆၣ်ဒီးနီၤ အမါဘၣ်ဆၣ်ဒီးအဝဲန့ၣ် မၤဝဲတန့ၢ်ဘၣ် တဲဒၣ်အဝၤန့ၣ်သံကွံာ်လီၤ. အဃိသတးန့ၣ် ယတဲသုသ့ဝဲဒၣ်တခါ သုဘၣ်ဘျုးဘၣ်ဆိၣ်ဂ့ၤ သုလၢထံဒိၣ်ကီၢ်လဲၢ်နီၤ လဲၤဆဲး COVID-19 ကသံၣ်ဒီသဒၢတက့ၢ်နီၤ get your vaccine နီၤ ဘၣ်မနုၤဃိလဲၣ် တၢ်ဆါဃၣ်ဝဲအံၤအၢထီၣ်ဒီး နဆဲးဝဲဒၣ်ကသံၣ်ဒီသဒၢန့ၣ် နစုကဆါခီၣ်ကဆါတစဲးတမှဲ နလိၤကကိၢ်ဒီးပှဲၤန့ၣ်လီၤနီၤ. ဘၣ်ဆၣ်ဒီးနီၤ ယထံၣ်ဘၣ်ဒၣ်ပှၤသံအါမးလၢတၢ်ဆါဝဲအဃိ လီၤဆီဒၣ်တၢ်လၢပှၤလၢအဘူးဒီးယၤနီၤ ယဒ့ခွါမံၤပှၢ်ဒၣ်ဝဲနီၤ အပသိၣ်ဒၣ်ဝဲဟးဂီၤ မ့ၢ်တဘၣ်ပှၤန့ၣ် တဘၣ်နီတမံၤ မ့ၢ်ဘၣ်န့ၣ်နီၤ တၢ်ဆါဝဲမၤဟးဂီၤနပသိၣ်ဒီးမၤဟးဂီၤတၢ်ခဲလၢာ်ခဲဆ့ အဃိသတးန့ၣ်နီၤ ယတအဲၣ်ဒိးဝဲဒၣ်လၢနီၤ သုကဟံၣ်ဖိဃီဖိမ့ၢ်ကဘၣ်ကွၢ်ဆၢၣ်မဲာ်တၢ်ဒ်အံၤဘၣ် အဃိသတးန့ၣ်နီၤ ခဲအံၤန့ၣ် vaccine န့ၣ် အိးထီၣ်လၢပှၤကိးဂၤဒဲးအဂီၢ် Moderna vaccine တခါန့ၣ်နီၤ ယဆဲးဝံၤလံ ပှၤဆဲးဝံၤတဘျုးဂၤလံ အဃိသတးန့ၣ်နီၤ ကျဲးစၢးမၤန့ၢ်ဝဲဒၣ်သု vaccine သ့ၣ်တဖၣ်န့ၣ်တက့ၢ်နီၤ အဝဲန့ၣ်နီၤ လၢတၢ်အိၣ်သးခဲလၢာ်ခဲဆ့အဖီခိၣ်နီၤ မ့ၢ်ဝဲဒၣ်တၢ်ဟ့ၣ်သဆၣ်ထီၣ်သုန့ၣ်လီၤနီၤ. Okay တၢ်ဘျုးဒိၣ်မးနီၤ လၢသုဒိကနၣ်ဒၣ်တၢ်ကစီၣ်ဒီး တၢ်ကစီၣ်အရ့ဒိၣ်အဂၤအိၣ်ဝဲဒၣ်အါမး ဘၣ်ဃးဝဲဒၣ်လၢ ပယီၤသုးအကဘီယူၤတၢ်ခးလီၤတဲာ်အဂ့ၢ်မ့ၢ်ဂ့ၤနီၤ ပယီၤသုးအကဘီယူၤပှၤမၤတၢ်ဖိသ့ၣ်တဖၣ်ဟးစံၣ်ဖျိးအဂ့ၢ်မ့ၢ်ဂ့ၤသ့ၣ်တဖၣ်န့ၣ် အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်. သုမ့မ့ၢ်ဝဲဒၣ်ပှၤကွၢ်ဝဲဒၣ် Daily Karen News Channel လၢအဆိကတၢၢ်တဘျီန့ၣ်နီၤ တဘၣ်သးပ့ၤနီၣ်လဲၤ subscribe လၢ Daily Karen News YouTube Channel တဂ့ၤ ဟ့ၣ်စ့ၢ်ကီး thumbs up ဒီးကွဲးလီၤဝဲဒၣ် comment သ့ၣ်တဖၣ်နီၤ ဒီးအိၣ်ခိးဒိကနၣ်စ့ၢ်ကီးဝဲဒၣ်နီၤ တၢ်ကစီၣ်ဆူညါတခါန့ၣ်တက့ၢ်နီၤ. တၢ်ဘျုးကိးဂၤဒဲး ကထံၣ်လိာ်အသးလၢဆူမဲာ်ညါ 2 မံးနံးန့ၣ်လီၤ.